နကဘၣ်, တၢ်လီၤယတဲန့ၣ်မး, ယကကဲန့ၢ်အီၤ director မး, ယကကဲန့ၢ်အီၤအဝဲဒၣ် director နီၤ ကိးယၤလၢ စကပျၢ် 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 director န့ၣ်မး, လၢယိၤကီးယကိးတဘၣ်လီၤ, ဖုကပၢ်မး ယကကဲန့ၢ်ဖုကပၢ်, director နီၤ ယကဲန့ၢ်ဖုကပၢ်နီၤ, ဖဲယတဲန့ၣ် နကဘၣ်မၤပိာ်ထွဲကိးဖျၢၣ်န့ၣ်လီၤ, တယိၣ်စီၤမ့ၢ်ဘၣ်န့ၣ် နကန့ၢ်ဘၣ်ကိၢ်လၢန့ၣ်, OK လီၤ, ကနၣ်မ့ၢ်ထံလီၤ, ယကဲနၤတၢ်န့ၣ်လီၤနီၤ, OK, သုမ့ၢ်အဲၣ်ဒိးထံၣ်န့ၣ် ဒဲကံမ့ၢ်ဒိၣ်ဧါ, ပှၤစးလဲၤအံၤ စးလဲၤအံၤ, ပှၤတဲဝဲဒၣ် အဝဲမ့ၢ်ပျးတၢ်ဒိ အဝဲမ့ၢ်လဲၤဒိခွ့ၣ်န့ၣ်မး, ပှၤငါအီၤပှၤကွၢ်ညါဒီဒူၣ်လီၤ, ကဲစးလဲၤနီၤ, ယစးလဲၤဂၤအံၤ အမဲာ်သၣ်ချံဝါပိာ်ဒီးလၢာ်န့ၣ်, ကဲ, ခဲခဲန့ၣ် နၤန့ၣ် နကဘၣ်ကဲစးလဲၤလီၤ, စးလဲၤ, ကဲ တၢ်တဲဝဲဒၣ်တဘျီနၤဧၢ, စးလဲၤအိၣ်တဂၤနၤ, စးလဲၤတဂၤန့ၣ် အဝဲဒၣ် လၢခံန့ၣ် အဝဲလဲၤတၢ်လီၤ, လဲၤတၢ်တဘျီဒီး ဆ့ၣ်နီၤအိၣ်လၢကျဲကပၤန့ၣ် ဆ့ၣ်နီၤလီၤပူၤ ဆ့ၣ်နီၤလီၤ, ဆ့ၣ်နီၤဆိကမိၣ်လၢ တနံၤညါမ့ၢ်ကဘၣ်မၤမနုၤလဲၣ်, ဆိကမိၣ်ဘျီ ဆၢထၢၣ်ဘျီ ဆီလီၤယဲၢ်ဒ့, ဆီလီၤယဲၢ်ဒ့, ဆ့ၣ်နီၤဘျီဒ့ ဆီလီၤယဲၢ်ဒ့, ကဲ, တၢ်သ့ၣ်ညါဆိကမိၣ်ထီၣ်တုၤလံနၤဧၢ ကနၣ်သု သ့ၣ်ညါအံၤန့ၣ် ကစးလဲၤဆိကမိၣ်ဒၣ် ဆိကမိၣ်, ဆိကမိၣ်နဲၣ်လီၤခိၣ်သၣ်ခံ နဲၣ်လီၤခိၣ်သၣ်ခံ, ဘၣ်မၤမနုၤလဲၣ်, ယသ့ၣ်ညါလံ, ယကလဲၤတမျးတၢ်, ကဘၣ်လဲၤတမျးတၢ်လီၤယၤအံၤ, ယၤအံၤန့ၣ် ယကဲထီၣ် စးလဲၤဖးန့ၣ်လံ, သ့ၣ်ညါဒီးယကလဲၤလီၤနီၤ, ဝဲဒၣ် ဟးဃုက့နၤ ယကဘၣ် ကဲ, လဲၤလံ လဲၤလံ, သ့ၣ်ညါစးလဲၤ လဲၤလံ, လဲၤ လဲၤ လဲၤ, စးလဲၤတဂၤအံၤဒ်ပှၢ်ပျးတမၤ, စးလဲၤ လဲၤလံနၤ, ပှၤလဲၤဟးဒီးခီၣ်တကဲလီၤမးနၤ, လဲၤလၢကျဲဘျီ လဲၤပှ့ၤန့ၢ်လၢဆဲပူၤနၤဧၢ, လၢဆဲပူၤ, လဲၤပှ့ၤန့ၢ်ကျိတခိၣ်, ဟဲက့ၤ ဟဲက့ၤ ဟဲက့ၤ, လဲၤပှ့ၤန့ၢ်ကျိတခိၣ်, ဆီလီၤယဲၢ်ဒ့လၢကျိယဲၢ်ဒ့လီၤန့ၣ်, ဆီလီၤကျိယဲၢ်ဒ့လီၤ ပြိလီၤလီၤ, သ့ၣ်ညါလဲၤ, လဲၤလၢညါန့ၣ် ထံၣ်လၢကသ့ၣ်ဒုးအီၤဒီး, ဒီးလီၤကသ့ၣ် ခွးလီၤကသ့ၣ်ပျိခိၣ်န့ၣ် ဖုလီၤဆီ, ဖုလီၤဆီ, ကသ့ၣ်ဖုတီၢ်ကြီ, တီၢ်ကြီ, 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 အိၣ်ခိးအိၣ်ပတုာ်ဆိတၢ်ဘှံးသးအိၣ်ခိး, ဖုလီၤလၢကသ့ၣ်လီၤပြူ, အိၣ်ပှ့ၤနၤ အိၣ်ပှ့ၤ ဒီးလီၤကသ့ၣ်လီၤ ဖုလီၤကသ့ၣ်လီၤပြူ, တီၢ်ကြီ, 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 တၢ်ဘှံးသးညါ, ဖုလီၤလၢကသ့ၣ်လီၤပြူ, ဘၣ်သးအီလၢထံဂၤ, စးလဲၤ ဘၣ်သးအီထံ, လီၤဘဲညါ ဘၣ်သးအီထံ, အကိးလီၤ ကိးလီၤ ကိးလီၤ, ကိးလီၤအီထံ, လ့ၣ်ယၤဒီးထွံၣ်န့ၣ်, လ့ၣ်, လ့ၣ်, ဘၣ်လံ အယၤအီထံဘဲအံၤနၤ ဃုဝဲကးလံ, ဃုဝဲကးလံ, ထံညါဒုးဘၣ်လဲၤတမျးလီၤနၤ ဒီးလီၤကသ့ၣ်လီၤ ခွးလီၤလၢကသ့ၣ်လီၤပြူ, တီၢ်ကြီ, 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 လဲၤတုၤလၢဟံၣ်မဲာ်ညါဖျၢၣ်န့ၣ်, လဲၤလၢဟံၣ်မဲာ်ညါန့ၣ် အိးလီၤပဲတြီသၣ်အ့, အိးလီၤပဲတြီလီၤဒီး, ထံၣ်လၢမုၣ်ကမဲတဂၤဒီး, ဝဲမုၣ်ကမဲ, ခဲကဲန့ၣ် ယဟဲတမျးနီၤ, ဟ့ၣ်လီၤက့နီၤ ယက့နီၤမး, ဝံသးစူၤ မၤသံယၤတဂ့ၤ ယက့နီၤမး, ဟဲနတဟ့ၣ်လီၤက့ဘၣ်န့ၣ် ယကမၤသံနၤလီၤ, ယက့နီၤမး ဝံသးစူၤ, မံနီၤလီၤလံ, ဝံသးစူၤ ယဘၣ်လီၤတၢ်လီၤ, ဟဲဟ့ၣ်လီၤက့, မ့ၢ်တဟ့ၣ်လီၤက့ဘၣ် ယကမၤသံနၤလီၤ, ဟ့ၣ်လီၤက့, ယက့နီၤမး ဝံသးစူၤ မၤသံယၤတဂ့ၤ, ဟ့ၣ်လီၤက့လီၤ မၤသံနၤခဲလီၤ ဝံသးစူၤ ယမံနီၤ ယဘၣ်နၤလံ, အအံၤယက့အီၤတဘၣ်လီၤ ယမၤန့ၣ်, ဟ့ၣ်လီၤ, ဟ့ၣ်လီၤ, ကျိဖုလီၤ, ယခးသံနၤ, နဲၣ်လီၤလၢနကပၤသ့န့ၣ်, ဟ့ၣ်လီၤက့ဝံၤလံ ခဲကဲယကဘၣ်က့ၤလီၤ, လၢယၤကျိဖုအိၣ်လၢကျိဖု, ဒီးလီၤကသ့ၣ်, ပြူ, တီၢ်ကြီ, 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 ဖုလီၤလၢသ့ၣ်လီၤပြူ, ဖုလီၤလၢကသ့ၣ်လီၤ ဖုလီၤကသ့ၣ်လီၤ, ဖုလီၤဘျီဒီး လဲၤလဲၤတၢ်လီၤ လဲၤက့ၤဟးလၢကီၢ်စဲး, လဲၤလဲၤလဲၤဘျီဒီး လီၤတဲာ်လၢမုၣ်ကမဲတၢ်ဟးလီၢ်ပူၤထွံၣ်ပြူ, OK OK ကဲ ဒဲကံ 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 ယစးလဲၤဘၣ်. ကွၢ်တၢ်ကဲ ကွၢ်မတၤတဘူၣ်လၢ် မၤမံၤမတၤ, တၢ်ဘှံးသး ကဲ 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 OK ဖုယီၤအီၣ်ဘၣ်ကိၣ်လံ ယစးလဲၤတဂၤ ပျးဒၣ်ကိၣ်အဂ့ၤလီၤဒီး ကဲ ဆူညါပကနၢ်ဟူဘၣ်တၢ်သးဝံၣ်ယုၢ်နီၤ နၢ်ဟူဘၣ်တၢ်သးဝံၣ်လၢသရၣ်မုၣ်စရနံၤ တၢ်ဒၣ်ယုၢ်လီၤ ပှၤလၢပှၤစၢၤဖးယံၤနီၤ ကဲသရၣ်မုၣ်စရနံၤ ယီၤတၢ်ဘှံးသးဖးန့ၣ် ပှၤသးဝံၣ်ဒၣ်အိၣ်ယၤ ယတဲတဂၤလၢယကလုၢ်ပ့ၤယဲလီၤ ယီၤပျးတၢ်ဒိတၢ်တဲ ကဲ နၢ်ဟူဘၣ်တၢ်သးဝံၣ်လၢကၠီၤပၤကါကံယုၢ်ဧါ ကၠီၤပၤကါကံတမ့ၢ်ဟဲထီၣ်လၢထံဆး ကိးဒီးဖုယီၤဂၤ ဟဲလီၤ ဟဲလီၤ ဒဲကံဒံ ဒဲကံဒံ ဘၣ်လၢသရၣ် နကိးယၤမးလဲၣ် ကဲ ဒ်န့ၣ်ဘၣ် ဒ်န့ၣ်ဘၣ်ဒ်သိး ဒ်န့ၣ်ဘၣ်ဒီး ဖီဘ့ဒ်သိး မၤဖုယီၤဟဲသးဝံၣ်ဒၣ်တယၤ စဲမး စဲမး ဟဲသးဝံၣ်ဒၣ်တယၤလဲၣ် တကလုာ်န့ၣ်အဟ့ၣ်လီၤဒီး One, two, three, four. မူလီၤကွံာ်လံ ကဲ ဝဲပကသးဝံၣ်ဒၣ်လီၤ ပဒိးပျးဒီးဘံၣ်လီၤ အကၢ်ကျီ